ဒီပုၢ်ဝဲၢ် ယကဟဲတဲဘၣ်သုတၢ်ကစီၣ်တခါနီၤ, တၢ်ကစီၣ်တခါဟီဒ်န့ၣ် အကဲထီၣ်သးဖဲတနံၤညါအံၤ 28 သီ July 2025 အနံၤမ့ၢ်နီၤ. ဒီးတၢ်ကဲထီၣ်သးတခါဒ်န့ၣ် ကဘၣ်ဝဲဒၣ်ဖဲလၢ 12 နၣ်ရံၣ် 35 မံးနံး ကပိာ်ကပၤဖဲဖဲန့ၣ်မ့ၢ်နီၤ. ဒီးတၢ်ကဲထီၣ်သးဒ်လၢဝ့ၢ်ဘီကီးပူၤ အကဲထီၣ်သးလၢ ကၠၣ်တူကၠၣ်ကီၢ်ရ့ၣ် ဖဲဖဲစ့ကပိာ်ကပၤဖဲန့ၣ်န့ၣ် ပှၤတဂၤန့ၣ် အခးဝဲဒၣ်ကျိဘီဒ်န့ၣ် ပှၤသံဝဲဒၣ်ယဲၢ်ဂၤ, ဘီလၢလီၢ်ခံကတၢၢ်ဘျီဒ် အကစၢ်န့ၣ်က့ၤ က့ၤခးသံလီၤကဒါက့ၤအသးအတၢ်ဂ့ၢ်မ့ၢ်နီၤ. ဒီးပှၤကညီလၢအဘၣ်တၢ်ခးသံအီၤန့ၣ် အိၣ်ဝဲဒၣ်ယဲၢ်ဂၤ, လွံၢ်ဂၤန့ၣ်ဟီဒ်န့ၣ် အကဲဝဲဒၣ်လၢ security မ့ၢ်နီၤ, security န့ၣ် သံဝဲဒၣ်လွံၢ်ဂၤ, ဘျီဒ်လၢအကျါန့ၣ်န့ၣ် အကဲဝဲဒၣ် အပိာ်မုၣ်ပၢ်တဂၤ, ပိာ်မုၣ်တဂၤဟီဒ်န့ၣ် အကဲဝဲဒၣ်လၢပှၤဟဲပှ့ၤတၢ်မ့ၢ်နီၤ, အကဲဝဲဒၣ် ပှၤဟဲပှ့ၤတၢ်ဖိလီၤနီၤ, ဖဲန့ၣ် အဝဲဘၣ်တၢ်ခးသံအီၤတဂၤ ခဲလၢာ်ခဲဆ့န့ၣ် အသံဝဲဒၣ်ယဲၢ်ဂၤနီၤ. ဒီးတကးဒံးဘၣ်န့ၣ်န့ၣ် ပိာ်မုၣ်အဂၤခံဂၤသနာ်က့န့ၣ်န့ၣ် အိၣ်ဝဲဒၣ်လၢတၢ်ဘၣ်ဒိဘၣ်ထံးအပူၤမ့ၢ်နီၤ, ခီပညီန့ၣ် အဝဲပှၤခးဘၣ်ဒိဘၣ်အဝဲသ့ၣ်န့ၣ်န့ၣ် ခံဂၤ, သံဟီဒ်န့ၣ် ခဲလၢာ်ခဲဆ့န့ၣ် ယဲၢ်ဂၤ ယဲၢ်န့ၣ်မ့ၢ်နီၤ. ဒီးပှၤလၢအခးသံတၢ်တဂၤဟီဒ်န့ၣ် အသးအိၣ်ဝဲဒၣ် 61 နံၣ်, ဒီးအီၤန့ၣ် အကဲဝဲပှၤကညီလၢ နခီရၣ်ဆၣ်စံၣ်မးတၢ်ပၢတကပၤ, ဒီး ဖဲလၢတၢ်ကဲထီၣ်သးဝံၤ ဘျီဒ် ဖဲလၢအဝဲခးသံဘၣ်ဝဲဒၣ်ပှၤကညီဝံၤလီၢ်ခံန့ၣ်န့ၣ် ပလံၤသ့ၣ်တဖၣ်န့ၣ် ဟဲလူၤအီၤမ့ၢ်နီၤ, ဒီးဖဲန့ၣ်အဆၢကတီၢ်အီၤန့ၣ်သနာ်က့န့ၣ် အဝဲ စံၣ်ခူသူၣ်ဝဲဒ်သိးဖဲစဲးကပိာ်စဲးကပၤ ဖဲဖဲန့ၣ်မ့ၢ်နီၤ, အဝဲပာ်ခူသူၣ်အသး ဘၣ်ဆၣ်သနာ်က့န့ၣ် တစိၢ်ဖိလီၤဒ်န့ၣ် အကစၢ်သနာ်က့န့ၣ်န့ၣ် က့ၤခးသံလီၤကဒါက့ၤအကစၢ်အသးလီၤမ့ၢ်နီၤ. ဒီးဘၣ်မနုၤဃိလၢအဝဲဘၣ်ဟးခးသံဝဲဒၣ်ပှၤကညီကဲအံၤလဲၣ်, ဒီးတကးဒံးဘၣ်န့ၣ် ဘၣ်မနုၤဃိလၢအကစၢ်သနာ်က့ဘၣ်ခးသံလိာ်သးကဲလဲၣ်န့ၣ် တၢ်ဂ့ၢ်တၢ်ကျိၤပှၤတသ့ၣ်ညါဘၣ်. ဘျီဒ်န့ၣ် အကစၢ်သနာ်က့န့ၣ် သံလံလၢပှၤကသံကွၢ်အဂီၢ်သနာ်က့န့ၣ် သံကွၢ်တသ့လၢၤဘၣ်မ့ၢ်နီၤ. ဝံၤအလီၢ်ခံန့ၣ်န့ၣ် ပလံၤန့ၣ် အက့ၤသမံသမိးဝဲဒၣ် ဖဲလၢအဝဲ ကျိတခိၣ်လၢအဝဲကၠီၣ်ဝဲတခါန့ၣ်န့ၣ် အလဲၤစ့အိၣ်တအိၣ်န့ၣ် ပလံၤက့ၤစဲးကွၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အကဲဝဲဒၣ်လၢကျိတခိၣ်လၢအဝဲကၠီၣ်ဝဲဒၣ်တခိၣ်အံၤန့ၣ်န့ၣ် အလဲၤစ့အိၣ်ဝဲမ့ၢ်နီၤ. ဒီးလၢတၢ်ကဲထီၣ်သးအတၢ်ဂ့ၢ်တၢ်ကျိၤတခါဟီဒ်န့ၣ်န့ၣ် လီၤလီၤဆဲးဆဲးခဲဟီဒ်န့ၣ် ပလံၤသ့ၣ်တဖၣ်န့ၣ် ဟးဃုသမံသမိးဝဲ ဟးဃုစိာ်စါဝဲမ့ၢ်နီၤ. ဘၣ်မနုၤဃိလၢပှၤတဂၤန့ၣ် ဘၣ်ဟဲခးတၢ်ဖဲဖဲအံၤလဲၣ်, ဒီးဘၣ်ဟဲခးသံဝဲဒၣ်ပှၤကညီဖဲလဲၣ်န့ၣ် ဟီဒ်န့ၣ်န့ၣ် ပလံၤတဖၣ်န့ၣ် ဃိထံသမံသမိးက့ၤဝဲတၢ်ဂ့ၢ်တခါအံၤအဖၢမုၢ်လီၤမ့ၢ်နီၤ.